ခါ ယကျဲလဲၤပှဲၤဘိလဲၣ် အိၣ်ကတၢၢ်သၢဘိညါ, လွံၢ်ဘိလဲၣ် ထဲတခါ လွံၢ်ဘိတၢ်ခၢၣ်သးတခါဒံး လၢလၢတၢ်ကတၢၢ်န့ၣ် အဲ ဖဲကလီၤဖဲလၢ YouTube လီၤ. လိၤလိၤလၢ်. ဘိယဲလီၤ. မဲာ်ကးဒုးဘၣ်ကးဝဲကဲအံၤမိၢ်ဒဲး, ကးမုၢ်နီၤ မဲာ်ကးဒီးကးယဲၢ်ဘၣ်မိၢ်ဒဲးလၢပၢ်, ကးယဲၢ်မၤဘၣ်ကးဝဲယဲၢ်, ကးသ့ၣ် အခိၣ်ဖျဲၣ်ဖျၢၣ် သူနီတဘၣ်လၢယဲန့ၣ် ရှဲတံၢ်န့ၣ်, ကးမုၢ်နီၤ. ဖးတၢ်ပူၤစံဒံးမး, ယမၢလီၤလၢယၤမဲာ်တၢ်ဒ်သိး ကဒိဝဲအီၤ, တီဒံး ဘၣ်ကိးဒ်နမံၤလၢ နီၣ်ဂံၢ်လၢာ်, ဂ့ၤကတၢၢ်, နီၣ်တဘျုးဘၣ် ယီၤတဘျုးဆူနၤဒံး, ယသ့မုၢ်, ဟဲယၤဒိၣ်တၢ်ဂ့ၤမး ညါဘီဘိဖိလၢဖိအဖိသၣ်ခွါလံ, လၢတၢ်ဟးလီၢ်ပူၤ ဘၣ်မနုၤလၢယဖိဒိၣ်မုၣ်အဘၣ်ဂ့ၤတဘၣ်ဘၣ်, တုၤအဖိခွါဘၣ်ပျုၢ်လၢအဃိန့ၣ်, ပိာ်ခွါတဂၤဒီးမ့ၢ်လၤအၢလၢပျုၢ်အဃိဒီးကိးညါ, ပိာ်ခွါတဂၤဒီးဒိၣ်တၢ်ဂ့ၤဘၣ်ဒုဘၣ်ဒ့ လၢမံၤဧၢ, အလၢမံၤတနံၤညါအသီဆ့ကၤယီၢ်လဲၣ်, အယၤဖိခွါဂၤလၢခံဂၤတဂၤဒံးနီၤနီၤ, အဖိခွါတဂၤခံဂၤတဂၤ, တၢတဂၤတမ့ၢ်ဒံးဘၣ်အံၤ. Did you guys have fun? Yeah. Yes, we did. ပဟဲခဲကိး Las Vegas မ့ၢ်ဧါ, Las Vegas ပလဲၤလၢမၤလၢ California အဖျီသး ပဟဲက့ၤကတ့ၢ်. Okay. ကွၢ်စၢ်အံၤ ကွၢ် sky တခါအံၤ. Yeah. You're the view. I like to make myself live. စးလၢမုၢ်တဂၤန့ၣ် ဝဲန့ၣ် Utah စးလၢမုၢ်. Wow, look at her. Look in here. Beautiful lady. And then click it and it looks so good. Body T. Look at it. Wow. မိၢ်ဒိၣ်မဲတၢ်ဝဲလဲၣ်, အကဲဝဲဒၣ်, okay ပအိၣ်ခဲခဲအံၤန့ၣ် ပကမၤလၢ sunset ကဲမၤဖျါဂ့ၤကဲနီၤ, ဟံၣ်ဖိဃီဖိသၢဂၤလီၤန့ၣ် ခဲပဟဲအိၣ်လၢ rest area ပှၤကိးဝဲဒၣ်လၢ Baker, California, အဃိန့ၣ် ကလံၤ stream မၤသးဒ်လဲၣ်, တၢ်ကိၢ်တအိၣ်ဝဲနီၤ, ဒီးဒ်န့ၣ် အဂၤတမံၤန့ၣ် ပကတုၤလၢ Las Vegas န့ၣ် အိၣ်တ့ၢ်ဒၣ်တဝးကျဲဒံး, အဃိသတးန့ၣ်န့ၣ် သနာ်က့ ရိမံယိတဂၤအံၤ အဝဲတတဲဘၣ်, တဲနၤ ကလံၤကိၢ်တၢ်သရၣ် မပျး, အီၣ်ဒၣ်ဖဲဆၢဒီးပျး, ဒီပုၢ်ဒီဝဲၢ်, အံၤဖဲက့ၤလီၤအဲၣ်ညါ, family photo, ဒီးဖိဟူအံၤမ့ၢ်အၢဒီး မၤဝဲကန့ၣ် မၤယန့ၣ်တဘ့ၣ်မ့ၢ်အၢဒီး Thank you သရၣ်မုၣ် အီၣ်မ့ၢ်ပ့ၢ်ဘၣ် မၤဖဲ, လၢ Canada မး, ပှၤကိးလၢအပူၤလၢဖၠးဒီး ပှၤနီၢ်ကါဖိအံၤတဒိဘၣ်တၢ်ဂီၤနီတထံၣ်ဘၣ်လၢသရၣ်မုၣ်ဖိကပၤ, လၢ Canada န့ၣ်, သရၣ်မုၣ်ယၤပှၤလီၤအဲၣ်ဒၣ်ကွၢ်ဝဲ, မ့ၢ်ယိၤဒၣ်သရၣ်မုၣ်ဖိ, သရၣ်မုၣ်ဖိနီၢ်လီၤအဲၣ်နီၣ်ဂ့ၤလၢ ရိ ယကကွၢ်ဖးလဲၣ်, လီၤအဲၣ်မးအံၤန့ၣ်ဧါ, Say hi ဒ်သရၣ်ဆၢ, သရၣ်မုၣ်, သရၣ်မုၣ်တၢ်လီၢ်တီၤကိးယဲလဲၣ်သရၣ်ဆၢ, Girl, get off your iPad. သရၣ်ဆၢဘၣ်ကိးတၢ်လီၢ်ခါယဲလၢန့ၣ် ကိးဘၣ် Las Vegas နမုၢ်က့ နကွၢ်အံၤနီၤ ဝဲပဟးဖးဖံးမးပျၢ်ဘၣ်အံၤ တၢ်ကိၢ်ဘၣ် တဲလၢဝဲ ဟါနတဲမနုၤလဲၣ်. ပလဲၤတၢ်ဖျါက့ၤလံ တၢ်က့ၤတုၤလၢ red area လၢတၢ်ဖျါအံၤ နီၢ်ကါလံ ကၠိဘၣ်က့ၤလီၤ တၢ်လီၢ် တၢ်လီၢ် ဒိနသု တၢ်လီၢ်. ကဲ တန့ၣ်လီၤ Las Vegas အပူၤလံဝဲဒၣ် Las Vegas ဝဲ Las Vegas အပူၤလံ. အမ့ၢ်ထြၢၣ်လံ ထြၢၣ် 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 မ့ၢ် အမ့ၢ်ထြၢၣ် ထြၢၣ် အဝဲဒၣ် အဝဲတၢ်ဖျါဘီတံၢ်ကခီန့ၣ် အဝဲန့ၣ်အဲၣ်ဒၣ်ဘီတဘီလီၤ. Las Vegas ခါန့ၣ် လၢမုၢ်နၤခီန့ၣ် ပှၤလၢအိၣ်ဒီးလံလီၤ အဲၣ်ဒိးပှၤ Las Vegas အတခီလီၤ မၤဒဲမ့ၢ်ကွၢ်တၢ်တဖျၢၣ် slide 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 အိ တၢ်တခါလၢပကွၢ် ယပျံၤညါဒီး ဘူးလီၤဘူးလီၤ ဟါ ယကွၢ်သုတပျံၤဧါ ပျံၤညါဒီး ယတၢ်ကွၢ်လၢနၤ အဆဲးဒါကန့ၣ် ခါလၢဆဲးဒါကန့ၣ် ဝဲနၣ်ရံၣ်ဆဲးတဘျီလဲၣ်ဝဲန့ၣ် ယပျံၤညါဒီးတၢ်တခါ ယပျံၤညါ အဘူးတပျံၤဝဲဒၣ် အသုတပျံၤဧါ ယပျံၤညါဒီး အဆဲးဒါကန့ၣ် တၢ်ဒံ ဝံတၢ်ဒံ တၢ်တခါအံၤ ဖဲတုၤလၢကပၤလံ နကဘၣ်လိဖဲတုၤလံ ဟါ လၢနပျးဝဲလၢပဟဲလၢပလဲၤလၢ Arizona တဘျီန့ၣ်မး နတဲ ဝဲမံးနံးဆဲးတဘျီ ဝဲမံးနံးဆဲးတဘျီန့ၣ်မး ယပျံၤညါဒီးနကွၢ် လၢတၢ်ဂီၤပူၤတဖျါဘၣ်ဒီး ယပျံၤညါဘၣ်လံ ယကပဲာ် My celebrity coming today? တၢ်တခါအံၤအတရံးအီၤယၤတထံၣ်ဧါ အခီၣ်ထံးဖဲလဲၣ်ညါ အခီၣ်ထံးလဲၣ် ဖးဒိၣ်ကံညါဒီးနကွၢ် ခီၣ်ထံးလဲၣ် လဲၣ်ခီၣ်ထံး အလီၤဘ့ၣ်လၢ ခီၣ်ထံး ဖဲယတၢ်ကနီၤလၢတၢ်တဖျၢၣ်န့ၣ် ယဝဲပညါ မ်န့ၣ်ကွဲးလီၤဝဲဒၣ် cover parking မ်တဖျၢၣ်အလီၢ်ခံအဝဲဒ်လီၤမးလီၤ အမဲာ်ညါအီၤလံတဖျၢၣ် အဘၣ်လံ ဖးခံလၢထံမး ဟါ ပကွၢ်ဖျါဘၣ် ဘၣ်တထံၣ်ထံလီၤဆူလီၤမးလၢ တထံၣ်တဖျၢၣ်ထံၣ်လဲၤလံဒီး လဲၤဒိၣ် ထံတပျံၤအီၤ အရ့ယဲလီၤ. အကဲ TV တလါန့ၣ် အဃိလၢ Provo န့ၣ် 3.2 ညါ, 3.3 ညါ, 4.2. Las Vegas မ့ၢ်ဒိၣ်ဒီး Las Vegas မ့ၢ်ပာ်ဖျိညါဒီး ယၤဘၣ်ဘၣ်ဘၣ်ယၤ. တၢ်လၢတၢ်မံၤဒိၣ်မံၤဒိၣ်န့ၣ် ပှၤလူၤအါဒီးတၢ်ကဲသးအါယဲၢ်လီၤ. ညါဒိၣ်ကွၢ်လီၤကၠိလီၤ ညါဒိၣ်တူၢ်ဝဲလီၤ. Whoa, dang. That is extravagant. ဘၣ်ဘဲလိာ်. Country. ကီၢ်တၢ်တၢ်ခံးလံလၢတံၢ်လၢ Hello. လၢကီၢ်သူကီၢ်သူလၢဖးဖိယၤ ဘၣ်လၢမံၤ ဟးလိာ်ကွဲလၢမိၢ် ဟဲက့ၤ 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 ဟဲက့ၤတုၤဘၣ် ဟဲက့ၤတုၤဖဲ Las Vegas လီၤ. ဟဲက့ၤတုၤဖဲ Las Vegas လီၤ. Las Vegas မ့ၢ် ဟဲက့ၤတုၤလၢပှဲၤနၣ်ရံၣ်လီၤ. သ့ၣ်ညါဝဲတုၤလၢမုၢ်ဝါထီၣ် တဲဝဲ 7 နၣ်ရံၣ် ဘၣ်လၢ 8 နၣ်ရံၣ် 9 နၣ်ရံၣ်ညါဒၣ်နၤ ဘၣ်ဘၣ် ဘၣ်လၢ 7 နၣ်ရံၣ် 5 နၣ်ရံၣ်ကျဲလီၤ. အိၣ်တ့ၢ် 5 နၣ်ရံၣ်ကျဲလီၤ တဲဝဲဒၣ် ကနၤ Las Vegas န့ၣ် အိၣ်တ့ၢ် 5 နၣ်ရံၣ်ကျဲလီၤ. အိၣ်တ့ၢ် 5 နၣ်ရံၣ်ကျဲလီၤ ကစံးလီၤအီၤတၢ်မနုၤမတၤန့ၣ် အကယဲၢ်ဒံးတနၣ်ရံၣ်ဖျဲးဒံး. မ့ၢ်တၢ်န့ၣ် သုဟဲက့ၤတုၤလၢ မုၢ်ဆ့ၣ်လီၤညါ ပာ်လၢမုၢ်ဆ့ၣ်လီၤ 5 နၣ်ရံၣ်တၢ် ပာ်လၢမုၢ်ဆ့ၣ်လီၤ 5 နၣ်ရံၣ် 6 နၣ်ရံၣ်န့ၣ် ဘၣ်လၢမုၢ်ဂီၤခီတပၤဟီ အသုဖျါဝံၤစ့က့ၤလီၤတမံၤ မ့ၢ်ဝဲ ဝံၤဟဲက့ၤမး တၢ်မုၢ်တၢ်ကတီၤဃီ ယၤပျိၢ်ကျီၢ် ယၤပျိၢ် ပလဲၤယတကွၢ်မနုၤစ့ဒိၣ် ယၤပျိၢ် အတအိၣ်ဘၣ်မ့ၢ် ဟဲကစၢ်နၤလၢသးခဲဒီး သးခါဒီးမနုၤ But this is the life of the party. သု ယဝံၤတဝံၤ ယပျံၤတၢ် တဝဲဟးမၤတၢ်ဂီၤဒီးယပျံၤလီၤ ဟးမၤတၢ်ဖးဒိၣ်ဒီးယပျံၤမ့ၢ်ပျံၤလီၤ. ကလီၤထၣ်ထူအံၤ Okay ကတၢၢ်ဘျုးဆိၣ်ဂ့ၤ. It's around right here, right? ယပျံၤမ့ၢ်ယပျံၤလီၤ ယဝံၤတဝံၤ အလီၤပျံၤညါ. Let's go to liquor store. Everything or less. $10. Yeah, it's right here. Hello. သုကိးမံၤညါလဲၣ်တခါအံၤ ကမိၢ်ရၤကဘျးဖဲလဲၣ်တနံၣ်လံတသ့ၣ်ညါဘၣ်. Las Vegas, Las Vegas. လၢတၢ်ကိးပူၤန့ၣ် ကးတဘ့ၣ်တဆံ. Sunny, Sunny, Sunny အပူၤတဆါလၢ Las Vegas. တၢ်ကိၢ်တအူရၣ်. ပလဲၤဟးဖဲက့ၤလၢန့ၣ်, သံမးတရၣ်ဂီၤတပှၢ်, လၢဘျီၣ်ပာ်ဂၤမ့ၢ်အလဲၤဘီက့ၤမုၢ်ဂ့ၤဖဲလဲၣ်, အတဟဲလီၤ. Should we ask Mom for a drink? သရၣ်ဆၢဟးဆၢဝဲ, ဟးပိာ်ခံဘၣ် ကဘၣ်မၢ Welcome to Vegas. ပလဲၤဟးလၢသရၣ်ဒိၣ်ဖျီဖိလီၤ ဟဲက့ၤဟးလၢ Las Vegas. န့ၣ် ဃၣ်လီၢ်ခံလၢ်ဝါ, ဟဲဟးမုာ်အံၤ, မၤပ့ၢ်ဝဲလၢ Las Vegas နီၤ သရၣ်ဆၢနီၤ, လိၣ်ဘၣ်ဟဲဘၣ်ကိၢ်တအူရၣ်ဟးလၢအချၢဒ်ပပြိမနုၤပြိ, ဖဲလဲၣ်ဖုထြၢ, hotel န့ၣ် ဝဲ In 1,000 feet, use the left two lanes to turn left onto West Sahara Avenue. At the light, use the left two lanes to turn left onto West Sahara Avenue.